ခွါက့မိၢ်ခွါဟ့ၣ်နီၤနီၤဝၤ, မ့ၢ်နမ့ၢ်လၢယန့ၣ်ခးပၠးဝဲလဲၣ်, နမၤနဟးလံာ်ဒီးပျံၤပျံၤထါပာ်ညါဒီး တမ့ၢ်ဒီးပျံၤတၢ်ဒီးခွါတဲနၤ, ဒ်အံၤဒီးဒ်နၤလီၤနီၤခွါတဲနၤ မၤပျံၤဝဲလဲၣ်န့ၣ်, no problem လီၤယၤ, no problem ခးဒံးလဲၣ်ကၠီနၤဒီးခွါတဲနၤန့ၣ် Coffee, coffee ဆဲးပံလံ, coffee ဆဲးပံလံဧါ, အမ့ၢ်တပံၤခွါလၢဟံးအီၤကနီၤန့ၣ်, လဲၤ, လဲၤဟံးနီၤဝဲ, မ့ၢ်သးလၢဟံး, မ့ၢ်သးလၢဟံးအဝဲ coffee န့ၣ်လဲၤ, ဘၣ်လဲၤ, မၤယဲန့ၣ်မၤပ့ၤလၢခွါန့ၣ်, ဘၣ်လဲၤဒီး, မၤယဲန့ၣ်ခွါဒီး, မၤပ့ၤဝဲလၢယန့ၣ်ခါ, ယဟးယဲန့ၣ် စးမ့ၢ်ယဲ, ယတသူ cash ဘၣ်မး, ယအါတက့ၢ်ယသူလၢ debit card, credit card လီၤမး, အဃိသတးန့ၣ် ယက့လီၤပှ့ၤတအိၣ်ဘၣ်, ယက့လီၤပှ့ၤမိၢ်ယဲနၤလီၤ ယတလီနၤဘၣ်နီၤပှၤ, နဟးက့ၤနီၤက့န့ၣ်ခွါတဲ, အဝဲ, တဂ့ၤယဘၣ်မး, ပှၤဒီး, ဘၣ်, ယတဲနၤ ယတကၠီၤ cash ဘၣ်တဲနၤ, ထီဘိထီဘိတၢ်လၢယၤန့ၣ် ယသူအိၣ်လီၤ debit card ဒီး credit card လီၤမး အဖိတၢ်ခွါတဲ, နဲနဟးလံာ်ကဒီးဘျီ နမၤတဟါန့ၣ်ပာ်ကဲခီပညီလီၤန့ၣ်, ဘၣ်လဲၣ်, နမၤယဲန့ၣ်ခါတၢ်ခးပၠးဒီးပှၤတဲ အဝဲ ယခီဒ် ယတဟါညါယက့ၤကစၢ်မိၢ်, မ့ၢ်နမိၢ်ဆှၢနၤက့ မဟါဘၣ်ဘၣ်ယၤ ယတဲတဘၣ်ဘၣ်အဃိသတးန့ၣ်, နဝၤ, ဖဲမဟါန့ၣ် နမိၢ်ဆှၢနၤက့တဘၣ်, ဒီးသ့ၣ်ညါဘၣ်နာ်က့, ခဲမုၢ်ဆ့ၣ်, ခဲမုၢ်ဆ့ၣ်န့ၣ် ဟဲအိၣ်ဖဲတၢ်သီန့ၣ်, နဝၤ အိၣ်ဖဲတရူးဆဲးပၤ, ဘျီဒီး, တဟါညါလီၤ ယက့ၤကစၢ်ယမိၢ်, အဆှၢလၢမတၤကၠူပူၤ မတၤကၠူပူၤလီၤဒီး, နအိၣ်ဖဲတရူးဆဲးကပၤဖဲန့ၣ်နီၤ, ဘျီဒီးယက့ၤလီၤနၤ, ဘၣ်ယၤဆှၢနၤမဟါတပီၤ, နမိၢ်ဆှၢလီၤဟ့ၣ်လီၤလၢပှၤကၠူပူၤတဂၤ, ဘၣ်လဲၣ်, လၢမနုၤလီၤ, နမိၢ်တဟဲဘၣ် နမိၢ်ဆှၢဃီၤဝဲလီၤ, ဒီးပသ့ၣ်ညါ အဃိဒၣ်ယမိၢ်တဲဘၣ်ယၤမဟါ, မ့ၢ်ထံၣ်နၤန့ၣ်တဲ, တဲယၤအဃိသတးန့ၣ်, ဘျီဒီးခဲမုၢ်ဆ့ၣ်အီၤဒီး နဟဲခိးခွါဖဲ, အဝဲဖဲတရူးဆဲးကပၤဖဲန့ၣ်နီၤဘၣ်နီၤ, ဘျီဒီးခွါကဲနီၤ, နမၤယဲန့ၣ်ခါဒီး ယၤတဘၣ်လီၤဃီဒီးနၤန့ၣ်, မၤမ့ၢ်ကနၤကဲဖိနီၤ ခွါဒၣ် okay, နတၢ်အံၤ ခီဒ့, မၤသးဆါကဲကဲ ယမၤပ့ၤလဲၣ်နၤန့ၣ်, စီၤမဲ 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 မၤပ့ၤလဲၣ်နၤန့ၣ်, ယကက့ၤလၢတၢ်အံၤ ခွါက့ၤစးခွါ, အိၣ်ကဘၣ်နဝီနီၤ, okay, နဟးမၤယဲကွၢ်, တယၤတဘၣ်လၢယဃိ မၤသးညီလိာ်သးကဲန့ၣ်က့ မၤတဘၣ်ယဲအဃိသတးန့ၣ်, မၤယဲန့ၣ်ခါဒီး နၤယမၤယဲန့ၣ်ခါ, ဒီပုၢ်ဒီကီၢ်ဒီး လၢညါဃီဒီး အိၣ်တပူၤဃီ, လဲၤတပူၤဃီ, ဒ့တပူၤဃီတၢ် သးအုးတပူၤဃီတၢ် နမၤတ့ၢ်ဒီးပှၤ ယတယၤကတဘၣ်လၢၤဘၣ်, အဃိသတးန့ၣ် ယကိးမိၢ်ဒီး ယကိးတဟူဘၣ်, မ့ၢ်တကိးဖိ, မ့ၢ် တၢ်အံၤဒီး နမၤယဲမၤပ့ၤဝဲဒီးခီန့ၣ်, ခဲမုၢ်ဆ့ၣ်လီၤဒီး ဒ်သိးခွါဒၣ်နၤနီၤဝီနီၤ မ့ၢ်နီၤ, ဖဲတရူးဆဲးကပၤဘျီဒီး နအိၣ်ဖဲလီၤဒီး ဝဲဒၣ် ယက မၤတၢ်မ့ၢ်ဝံၤဆိလီၤဒီး ယကဟဲဟ့ၣ်လီၤနၤ, လီၤယကဟဲလၢဆဲးဝံၤတကဲးဖိယဲအဃိသတးန့ၣ် တဟါညါယဟဲက့ၤနီၢ်ကၠါမးတၢ်မၤအဃိသတး, နမၤယဲန့ၣ်ခါဒ်လဲၣ်ကၠီယဲ, ဘၣ်လဲၣ်, ယတဲနၤ, ယတဲနၤ, ခွါဒဲးခွါ, ခွါဝဲနီၤ, okay, listen to me, okay, ယတဲနၤ, ယတဲနၤ, ပဘၣ်လီၤခွါ, ခွါနခွါက့ၤထီၣ်လၢပာ်ယံၤလီၤ, နာ်က့ဒီးမ့ၢ်ကနၤနဝီနီၤ, ယက့ၤကျဲလၢနပၢ်မး, နဲနလဲၤလၢနပၢ် ယဲယလဲၤလၢနပၢ်မး, OK, ဒ်သိးယတဲနၤနီၤ, ခဲမုၢ်ဆ့ၣ်န့ၣ် ဟဲခိးခွါဖဲသရူးစဲးကပၤနီၤ, OK. အဝဲမၤဝဲဒ်န့ၣ် ပှၤဒ်လဲၣ်ကၠီအံၤ, စီၤမဲ စီၤမဲ, စီၤမဲအံၤ ယဲအံၤဒ်ညီယဲ, မၤဘၣ် မူဒီမူဒီကယဲနီၤပှၤ, အဝဲ မၤ ဟးလံာ်လံာ်ဝဲလၢတၢ်ပီးပီးထီၣ်သူရီယၤဝဲတဘၣ်လၢ ကျဲအိၣ်ထီၣ်တဘၣ်နီၤ, မၤဒီးဝဲကဲခဲလီၤနီၤ, ခဲမုၢ်ဆ့ၣ်မူခိၣ်ကၠိတဲဘၣ် မူခိၣ်မ့ၢ်ကၠိဒီး Thank you လီၤဝဲန့ၣ်, ဝဲ မၤဝံၤတနံၤနီၤ ပှၤတ့လၢ်လီၤလီၤ ပှၤမၤန့ၣ်ပှၤ, လီၤဘှံးလီၤဘှံးန့ၣ်, သ့လၢ်လီၤလၢသ့လၢ်ဟဲဝဲလီၤချ့လီၤ, ဒ်သိးကိၢ်ကိၢ်ပူၤ လီၤချ့မူနီၤ, လၢမၤဘျိတကဲလၢၤသ့လၢ်ဟဲပှၤနီၤ, ဖးဒဲးလၢတနံၤန့ၣ် နီၢ်ကါဝဲနီၢ်ကါ, ပဟးလၢကါခိၣ်န့ၣ်ကိးညါ, ယဲန့ၣ်, ယဟဲဘၣ်ဒိဘျီနီၤ, ဘၣ်ဒိဘျီလီၤဒီးယနီၢ်ကါ, န မၤလဲၤမၤန့ၢ်က့ၤ, လဲၤစ့ၢ်, ဘၣ်ဒိဘျီလီၤဒီးပှၤ, က့ၤသ့ၣ်သရၣ်တဟ့ၣ်မီယၤကါ, ဘၣ်ဒိဖးဒိၣ်ဘျီဒီးပှၤ, နာ်က့ ကလဲၤခဲဆ့ဒ် ဘၣ်လီၤဘၣ်စးလီၤ နကိၢ်ဘၣ်နီၤ, ဒ်ကးလၢ အဟဲက့ၤတုၤလၢဒၢး, တသီနီၤ,